ကဲ နံၤညါအံၤဟဲပှ့ၤထံဒၢ လၢပှၤဘၣ်ကီဘၣ်ခဲအဂီၢ်, ပှၤ order လၢယၤထံဒၢတဖျၢၣ်, လၢဘၣ်လဲၤပှ့ၤတလးပး လၢမဲာ်တရံး, ထံဒၢဟဲပှ့ၤဖဲမဲၢ်လမၣ်အံၤ, ခံမၢယဲၢ်ပီ, အလံာ် 1000. Okay, ပှ့ၤလၢမဲၢ်လမၣ်အံၤ, ဒီးကတီထီၣ်လၢကါလီၢ်ခံလီၤ. Okay, ထဲအံၤလီၤ ထဲအံၤလီၤ. ကဲ, ကၠီထီၣ်လၢကါလီၢ်ခံလံ, ဘၣ်စၢတစဲးဖိ, မ့ၢ်တစၢဘၣ်ဒုးတကဲထီၣ်ဘၣ်, အဝဲ ဘၣ်ဖးထီက့ၤနၤဧၢ, ကၠီထီၣ်ကါလီၢ်ခံ ယၤဖၢမံနီၤတန့ၢ်ဒီးန့ၣ်. Okay, ကၠိဖိကဘၣ်စၢတစဲး, ကဘၣ်ပှ့ၤဒီးပျံၤလီၤလီၤဆီဆီဒီးတဲဝဲဒၣ် 1 ကံလိတပီဒီး ပှၤစၢထီၣ်န့ၢ်ပှၤပျံၤလံ, ပှၤဘၣ်စၢပျံၤလီၤ, မ့ၢ်တစၢပျံၤဘၣ်ဒုး, ပနီၢ်နီၢ်ကါကီၢ် ပလဲၤတုၤလၢတၢ်လီၢ်လၢပကလဲၤဒီး ယါထံၣ်ဒၢလီၤမၢ်လၢကျဲဒုး မၤဘၣ်ဘၣ်ဝဲန့ၣ်, ပျံၤဘိနာ်က့န့ၣ် မ့ၢ်စၢလီၤကီးသံဘျုးဂၤ, မၤလံထံကီၢ်လီၤဝဲ. ထံၣ်ပှၤစၢလံၤစၢလီၤတၢ်အမၤဝဲဒ်အံၤဒၣ် ယစၢဘၣ်သ့လၢၤ ပှၤစၢဒၣ်ယဲမ့ၢ်အံၤ, ကထူၣ်ဖျဲး ကထူၣ်ဖျဲး ကထူၣ်ဖျဲး. ထုးဝဲထုးဝဲထူၣ်ဖျဲးဒီးလၢအဝဲအနၢ်ခါဒုးနံၤကဲဘၣ်ဝဲန့ၣ်, မီတကါကပၤနၢ်ခါယထူၣ်ဖျဲးဝဲဒုးနံၤကဲဘၣ်ဝဲန့ၣ်. ပှ့ၤထံဒၢဝံၤလံ, ထံဒၢတဖျၢၣ် ခံမၢယဲၢ်ပီ တပျံၤတဘိတပီ, ပျံၤတဘိတပီ ခဲလၢာ်ခံမၢဃုပီနီၤ. လံာ်စံၣ်ဘ့ၣ်ဒီး ယမၢ print ထီၣ်န့ၢ်ယၤဒီး ပျံၤတဘၣ်ဘၣ် ပျံၤတပၣ်ဘၣ် တဘျီခံဘျီ ဂဲၤကွံာ်ဝဲဒၣ်လၢစုတးတး. Okay, ခဲအံၤလီၤ. ကဲ မူသကိးသ့ၣ် ဟဲတုၤလၢတၢ်လီၢ်လၢပှၤပာ်ပှၤဘၣ်ကီဘၣ်ခဲလီၢ်လံနီၤ, လၢကရၢပူၤ, ဒိတၢ်ဂီၤမူန့ၢ်တန့ၢ်ဒုးတဲတဘၣ်ဘၣ် ပှ့ၤကလၤကၤဝံၤလံ, ပှ့ၤထံဒၢဝံၤလံ, အိၣ်က့ၤကဘၣ်လဲၤကၠီလီၤလီၤ, ဒိတၢ်ဂီၤမူမ့ၢ်န့ၢ်ဘၣ်ဒီး ကဘၣ်ဒိက့ၤတၢ်ဂီၤသံလီၤနီၤ. ဟဲပာ်လီၤတၢ်ဖိတၢ်လံၤလံနီၤ, လၢကိၣ်က့လၢသုမၤစၢၤသ့ၣ်တဖၣ်န့ၣ်, ပစံးဘျုးဘၣ်ပ အဝဲဒၣ်မုၢ်ဂၤလၢအီစထြ့လယါခံဂၤ, ဝံၤဘျီန့ၣ်ဒီး ဒီပုၢ်ဒီဝဲၢ် မုၢ်ဂၤဖါတံၢ်လၢကီၢ် Canada တဒူၣ်စ့ၢ်ကီး, ပကျိၣ်စ့လၢပဒိးန့ၢ်ဘၣ်န့ၣ်ဒီး ပလဲၤပှ့ၤဝဲဒၣ်တၢ်သ့ၣ်တဖၣ်အံၤနီၤ, ပလဲၤနုာ်လီၤတၢ်ကိးပတန့ၢ်ဘၣ်ဝံသးစူၤနီၤ, အဝဲဒၣ်ပှၤဘၣ်မူဘၣ်ဒါတဟ့ၣ်ဝဲဒၣ်ခွဲးဘၣ်. Okay, ပာ်ဖျါဒုးသ့ၣ်ညါတံၤသကိးထဲလီၤ, တၢ်ဘျုး. ကဲကဲ, အဝဲဒၣ်ပှၤမံၤပှၤသၣ်လၢအမၤစၢၤတၢ်န့ၣ်ဒီး မၤစၢၤဝဲဒၣ်ထံဒၢသ့ၣ်တဖၣ်အံၤနီၤ, ဒီးကလၤကၤသ့ၣ်တဖၣ်န့ၣ်, မုၢ်ဂၤ အဝဲဒၣ် မိနံကၤ ဒီးမုၢ်ဂၤသ့ဟဲ လၢကီၢ်အီစထြ့လယါ မၤစၢၤဝဲဒၣ်ယဲၢ်မၢယဲၢ်ပီ, မ့ၢ်ဝံၤဘျီန့ၣ်ဒီး ဆၢဝံဖီဖု ဆၢဝံဖီဖံ အိၣ်လၢ Vancouver လၢ Canada မၤစၢၤဝဲဒၣ်ဃုမၢ, ခဲလၢာ်န့ၣ်ဒီး တကလးတမၢယဲၢ်ပီ, ပစံးဘျုးဘၣ်သုဒိၣ်မး, အဝဲတၢ်တခါအံၤခဲအံၤ ပှၤသုးဖိကဘၣ်ကၠီၤနုာ်က့ၤဝဲဒၣ်လၢတၢ်ကိးပူၤလီၤ, အဝဲဒၣ်ပလဲၤကၠီၤနုာ်တသ့ဘၣ်. မ့မ့ၢ်လၢ အဝဲပှၤဟဲအိၣ်ကဒုသ့ၣ်တဖၣ်န့ၣ် အိၣ်လၢဂၢၤအသၢလီၤ, အဝဲဒၣ်ပလဲၤဝဲနုာ်တန့ၢ်ဘၣ်, ပဒုးကွၢ်ကဒါက့ၤ အဝဲတၢ်အုၣ်သးသ့ၣ်တဖၣ် ထဲထဲအံၤလီၤ, တၢ်ဘျုးလီၤ. ကဲကဲ ပလဲၤပာ်လီၤတၢ်ဖိတၢ်လံၤဝံၤလံ, ပကက့ၤကဒါက့ၤလၢမဲၢ်ဆီးလီၤနီၤ, ပှၤဂုာ်တံၤသကိးတၢ်ဂီၤမူ, အဝဲပအိၣ်လၢနူဖိကျဲဖးဒ့, ပကက့ၤကဒါက့ၤလၢမဲၢ်ဖုကပၤ တံတံၢ် တၢ်ဟဲဘၣ်နီၤ, ဟဲဘၣ်, ကဲ ပကဘၣ်က့ၤကဒါတၢ်ဖးယံာ်ဒံး, တခါအံၤမုၢ်ဃ့ၢ်လီၤ 1 နၣ်ရံၣ် 25 မံးနံး, တနံၤညါဝံၤဆိကဲးဖိ, ဒီးပလဲၤပှ့ၤကလၤကၤဟါ လဲၤပှ့ၤ တၢ်ပနီၣ်ဒိတၢ်ဂီၤမူကဒီး, ဘၣ်ဆၣ်နာ်က့ၤဘၣ်နီတမံၤဘၣ်, ယဆိကမိၣ်သးလၢတံၤသကိးသ့ၣ်တဖၣ် ကနၢ်ပၢၢ်ပှၤဂ့ၤဂ့ၤဘၣ်ဘၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢအဟဲအိၣ်ကဒုသ့ၣ်တဖၣ် ပကမၤန့ၢ်အီၤထံကမါဖိမး, ကလၤကၤသ့ၣ်တဖၣ်န့ၣ်ဒီး ပကဒါလီၤဝံၤဘျီန့ၣ်ဒီး ပကတ့ဒိၣ်ဒီးလၢကမါဖိန့ၣ်မး, ပပျၢ်လီၤဒီးသ့ၣ်ဝံၤဘျီ ပကနုာ်လီၤထံလၢတၢ်ကိးပူၤယါန့ၣ်န့ၣ် တဘျီဂီၢ် ဒီးတတဲာ်တတီၤ ဘၣ်မတၤဒ်လဲၣ် ပသ့ၣ်ညါလၢထံန့ၣ်တယၢဘၣ်. အဃိန့ၣ်ဒီး မ့မ့ၢ်လၢထံဃီန့ၣ်ဒီး ပှၤဘၣ်မူဘၣ်ဒါပကိးလၢ อบต. န့ၣ် အဝဲကဘၣ်ဟဲရူလီၤန့ၢ်ဝဲဒၣ်မး, ပှၤကညီလွံၢ်ကရၢဘျဲၣ်ဘျဲၣ်ပူၤထီၣ်လၢ 500 ဒုး ပှၤနီၣ်ဂံၢ်ဖးအါညါသူၣ်ထံလၢဖးအါတနံၤတနံၤ. အဃိန့ၣ်ဒီး အဝဲတၢ်ကီတၢ်ခဲတခါ ပ မၤစၢၤလိာ်သးသ့ကါအံၤလီၤ. OK, ဒုးသ့ၣ်ညါဂ့ၤ တံၤဖိသကိးဖိသ့ၣ်တဖၣ်, ကဲအံၤဘၣ်စၢၤ တၢ်ဘျုး. ကဲ ကဲဟါလၢအဂ့ၤ ဒီပုၢ်ဒီဝဲၢ်သ့ၣ် ကပာ်ဖျါက့ၤအဝဲဒၣ်စ့နီၤလၢ ဒိးန့ၢ်ဘၣ်ဖဲမဟါတနံၤ ဒီးလဲၤပှ့ၤတၢ် ဒီးစ့အိၣ်တ့ၢ်က့ၤသ့ၣ်တဖၣ် တနံၤညါအံၤခီန့ၣ်ဒီး ဒ်သိးဒီးယဒုးသ့ၣ်ညါတံၤသကိးသ့ၣ်တဖၣ်ဖဲမဝီၤအသိးလီၤ. ပလဲၤဟ့ၣ်တၢ်မၤစၢၤ ပှၤဘၣ်ကီဘၣ်ခဲလၢအအိၣ်ဝဲဒၣ်လၢနိဘိဟီၣ်ကဝီၤန့ၣ်, ဖဲန့ၣ်န့ၣ်ဒီး ယဒိးန့ၢ်ဘၣ်ဝဲဒၣ်စ့နီၤ ခဲလၢာ် 115 ပီၢ်, စ့ 115 ပီၢ်န့ၣ် ပဒိးန့ၢ်ဘၣ်ဝဲဒၣ်လၢပှၤမၤစၢၤတၢ်န့ၣ်ခံဒူၣ်, တိခိၣ်တဒူၣ်န့ၣ်ဒီး အဝဲ ကဲဝဲဒၣ်ဆၢဝံဖီဖု ဆၢဝံဖီဖံ အဝဲအိၣ်လၢ Vancouver, BC, Canada, မၤစၢၤဝဲဒၣ်ဃုမၢ, ခံဒူၣ်တဒူၣ်ခီန့ၣ်ဒီး မုၢ်ဂၤ Monica, မုၢ်ဂၤသ့ဟဲ မၤစၢၤဝဲဒၣ်ယဲၢ်မၢယဲၢ်ပီၢ်, ခဲလၢာ်န့ၣ်ဒီး အဝဲအဝံသးစူၤ မုၢ်ဂၤ Monica မုၢ်ဂၤသ့ဟဲလၢအိၣ်ဝဲဒၣ်လၢ Perth လၢ Western Australia, ယဲၢ်မၢယဲၢ်ပီၢ် န့ၢ်ဝဲဒၣ်စ့ 115 ပီၢ်န့ၣ် လဲၤပှ့ၤဝဲဒၣ်ထံဒၢအလါလါတဖျၢၣ်, ခဲလၢာ်န့ၣ်ဒီး 25 ပီၢ် ဒီးပျံၤတဘိန့ၣ်တပီၢ် ခဲလၢာ် 26 ပီၢ်, အိၣ်လၢအဝဲ receipt တၢ်မၤလၢမၤဃါတဘ့ၣ်အပူၤနီၤ မ့ၢ်သုထံၣ်ယၤ 26 ပီၢ်, ဆူမဲာ်ညါတခါန့ၣ် လဲၤပှ့ၤဝဲဒၣ် တလးပး, တလးပးန့ၣ် ခဲလၢာ်န့ၣ် အဝဲဒၣ် သၢဘ့ၣ် အထီၣ်ကီၢ်န့ၣ် ပပှ့ၤတၢ်န့ၣ်ခံဘျီ, တိခိၣ်တဘျီန့ၣ် ပှ့ၤခံဘ့ၣ်, 25 ပီၢ်တဘ့ၣ်, 18 ပီၢ်တဘ့ၣ်, ဝံၤဘျီန့ၣ်ဒီး ပှ့ၤကဒီးထံဒၢသူသူန့ၣ် ခံဖျၢၣ် တဖျၢၣ်န့ၣ် နွံပီၢ်ယဲၢ်ဆံ ခံဖျၢၣ်န့ၣ်ဒီး ကဲကဒီးဝဲဒၣ်စ့ 105 ပီၢ်, ပပှ့ၤတိခိၣ်တဘျီန့ၣ် ခဲလၢာ်န့ၣ် ကဲဝဲဒၣ်စ့ 58 ပီၢ်, အိၣ်ဝဲဒၣ်လၢ receipt တဘ့ၣ်ပူၤ 58 ပီၢ်, ဝံၤဘျီန့ၣ်ဒီး ပပှ့ၤအါထီၣ်ကဒီး တလးပးတဘ့ၣ်ကဒီး, တၢ်တဘ့ၣ်န့ၣ် အအံၣ်စဲးဖိ 16 ပီၢ်ယဲၢ်ဆံ, 16 ပီၢ်ယဲၢ်ဆံ, အဝဲအံၤန့ၣ်ဒီး ကဲဝဲဒၣ် receipt သၢဘ့ၣ်လၢပလဲၤပှ့ၤတၢ်တနံၤညါအံၤ, ဝံၤဘျီန့ၣ်ဒီး စ့န့ၣ်ဒီး ဒ်သိးဒီးယတဲန့ၣ်လီၤ, အိၣ်တ့ၢ်က့ၤဝဲဒၣ် 10450 အဝဲ စ့အိၣ်တ့ၢ်က့ၤ 10450 အံၤန့ၣ် ပှၤဃ့ထီၣ်ကဒီးတၢ်မၤစၢၤဒီးလံ, နီၢ်ကီၢ်န့ၣ် ယဆိကမိၣ်သးလၢယတမၤဘူးမၤတံၢ်လၢၤဘၣ်, အဝဲဒၣ် ဃ့ထီၣ်ကဒီးတၢ်မၤစၢၤလၢပှၤ စံၣ်လၢတၢ်ကဆူးတၢ်ကတ့ၢ်လၢဘူးလၢချၢသ့ၣ်တဖၣ်အဂီၢ်ကဒီး ဘုဘ့ၣ်ဘုသးတဲဝဲဒၣ် အဃိန့ၣ်ဒုးစ့ 10450 ဒုးဆိကမိၣ်သးပှ့ၤဟုသးကန့ၢ်ဧါ ခံထၢၣ်လၢသၢ, အဃိန့ၣ်ဒီး မၤတဘၣ်ဘၣ်, ဒ်သိးဒီးပှၤ ဘၣ်မူဘၣ်ဒါပာ်ဖျါဝဲဒၣ်အသိးဒီး မ့ၢ်အဲၣ်ဒိးမၤစၢၤတဂၤဒီးဆဲးကျိးယၤသ့, ဒီးဘၣ်တဘၣ်တၢ်ဂီၤမူဒုးသုတန့ၢ်ဘၣ်, တၢ်ထဲယလဲၤမၤစၢၤတၢ်တနံၤညါအံၤမး ပလဲၤပှ့ၤတၢ်ပလဲၤဟ့ၣ်လီၤမးန့ၣ် ပလဲၤနုာ်လီၤလၢတၢ်ကိးပူၤတန့ၢ်ဘၣ်, ဘၣ်ဒိတၢ်ဂီၤမူဖဲတၢ်ချၢတစဲးဖိနီၢ်ဆိလီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်မ့ၢ်အဲၣ်ဒိးထံၣ်တၢ်ဂီၤမူတဘၣ်တဘၣ်သုတထံၣ်ဘၣ်ဘၣ်, တၢ်ဂီၤမးန့ၣ် ဘၣ်တဘၣ်ကမၤန့ၢ်သုတန့ၢ်ဘၣ် အဃိသတးဒီးန့ၣ်ဒီး တနံၤညါတအ့ၣ်မတၤလီၤ, receipt သၢဘ့ၣ်ဘျီဒီး စ့အိၣ်တ့ၢ်က့ၤဝဲဒၣ် 10450 န့ၣ်လီၤ. အဝဲန့ၣ်ဒီးပာ်ဖျါဒုးသ့ၣ်ညါက့ၤ အဝဲပှၤလၢအကွၢ်ယတၢ်ကစီၣ်သ့ၣ်တဖၣ် တၢ်လၢကျိၣ်စ့န့ၣ်ဒုး အဟဲနုာ်အိၣ်ဒီးအဟးထီၣ်ကဘၣ်အိၣ်, ဟးထီၣ်ဆံးအါလဲၣ် ဟဲနုာ်ဆံးအါလဲၣ် အိၣ်တ့ၢ်ဆံးအါလဲၣ် ပာ်ဖျါဒုးသ့ၣ်ညါက့ၤတံၤသကိးသ့ၣ်တဖၣ်န့ၣ်လီၤ. စ့ 10450 န့ၣ်ဒီးမ့ၢ် အဝဲဒၣ် ကဘၣ်မၤစၢၤဒီးကဘၣ်မၤစၢၤ ပှၤဘုဘုသးပှ့ၤဒီးလီၤတံၢ်လံ, ဘၣ်ဆၣ်နာ်က့ဒီး မ့ၢ်န့ၢ်အါထီၣ်ကဒီးလၢစဲးတမှဲၤဒီးဂ့ၤလီၤ, လၢပှၤဃ့တၢ်ဒုးသ့ၣ်တဖၣ်အဂီၢ်, ဒုးသ့ၣ်ညါညီတဘိသကိးသ့ၣ်တဖၣ် ဘၣ်ဃးဒီး အဝဲဒၣ်တၢ်ဖံးစၢၤတၢ်မၤစၢၤလၢတၢ်တနံၤညါထဲထဲအံၤလီၤ. တၢ်ဘျုး.